အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အဝဲပကတဲလိာ်သးတၢ်ကစီၣ်တနံၤညါအံၤ August 28သီ 2025န့ၣ်လီၤ. တၢ်ကစီၣ်တဘိအံၤန့ၣ် ယကတဲဝဲဒၣ်တၢ်ဂ့ၢ်တၢ်ကျိၤဖဲအကဲထီၣ်သးဖဲလါ August 26သီ မဟါကအုအပူၤကွံာ်န့ၣ် လၢ Australia ဒီး Iran အဘၢၣ်စၢၤနီၤ, ဒီးအဝဲကဲထီၣ်အသးဘၣ်ဃးဝဲဒၣ်လၢ Australia ပဒိၣ်န့ၣ် deport ဟီက့ၤက့ၤဝဲဒၣ် ပှၤ Iran အမီၢ်သီ တဂၤဒီးအပှၤမၤတၢ်ဖိသၢဂၤမ့ၢ်နီၤ, ဟ့ၣ်ဝဲတၢ်ဆၢကတီၢ်နွံသီလၢပှၤသ့ၣ်တဖၣ်န့ၣ် ကဘၣ်ဘိၣ်ထီၣ်ဝဲဒၣ်အလီၢ်ကျဲဒီး ကဘၣ်ဟးထီၣ်ဝဲဒၣ်လၢ in 7 days န့ၣ်လီၤ. ဒီးအဝဲအံၤအီၤဒုဒီး ပကတဲဒ်မးလၢ ထံရူၢ်ကီၢ်သဲးတခီပၤ ပြဿနာအိၣ်ထီၣ်ဝဲဒၣ်လံ တၢ်ဂ့ၢ်န့ၣ်မ့ၢ်တၢ်မနုၤလဲၣ်. တၢ်ဂ့ၢ်န့ၣ်ခီဖျိသးလၢ တၢ်ထံၣ်န့ၢ်ဝဲဒၣ်တၢ်အုၣ်ကီၤသးလၢ ပှၤ Iran ပမ့ၢ်တဲန့ၣ် ပှၤလၢအမၤတၢ်ပူထီၣ်လီထီၣ်ဝဲဒၣ်လၢကီၢ် Australia ပူၤ ထီဒါဝဲဒၣ်ပှၤယူဖိ ထီမၤတၢ်တၢထီၣ်တၢလီၤသ့ၣ်တဖၣ်န့ၣ်န့ၣ် အလီၢ်ခံန့ၣ် အဝဲသ့ၣ် Australia ကီၢ်ခိၣ်အကိၣ်တိာ်ခိၣ်လၢအကဲဝဲဒၣ် Anthony Albanese န့ၣ် တဲဝဲဒၣ်လၢ Anthony Albanese တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် Iran မၤတၢ်လၢတၢ်လီၢ်ခံန့ၣ်လီၤ. စံးတၢ်န့ၣ် အ behind မ့ၢ်နီၤ ပှၤအိၣ်တၢ်လီၢ်ခံပှၤကူၣ်တၢ်န့ၣ် မ့ၢ်ဝဲဒၣ် Iran န့ၣ်လီၤ. ဒီးတဲဝဲဒၣ်လၢအဝဲသ့ၣ်အိၣ်ဝဲဒၣ်ဒီးတၢ်အုၣ်ကီၤသးလီၤလီၤဆီဆီလၢတၢ်ကဲထီၣ်သးလၢအပူၤကွံာ် 2024 ခံခါလၢပကတဲန့ၣ်လိာ်သးဖဲဖဲအံၤမ့ၢ်နီၤ. ဒီးမ့ၢ်ဘၣ်တဲန့ၣ် ကဲထီၣ်သးလၢ2024 သနာ်က့ဒီးပှၤ investigate ဝဲပှၤ ပကတဲလၢပှၤ ဃုသ့ၣ်ညါသမံသမိးလၢလီၢ်ခံဒီးတၢ်ဂ့ၢ်တၢ်ကျိၤဟဲထီၣ်ဝဲဒၣ်ခီဖျိသးလၢ ပှၤလၢအမၤတၢ်သ့ၣ်တဖၣ်န့ၣ် Iran တၢ်ကူၣ်လဲၤလဲၤန့ၣ်လီၤ. ဒီးခဲခဲအံၤပကတဲလိာ်သးတခါတခါလၢအဝဲ ဖဲအံၤမ့ၢ်နီၤ ဖဲလၢယဒုးနဲၣ်ဝဲဒၣ်တၢ်ဂီၤအသိးဒီး တဟါညါအံၤဒီးယဟဲတဲဒၣ် ယတမၤဖျါယဂီၤဘၣ်နီၤ ယပာ်ခူသူၣ်ဃာ် video ယ မ့ၢ်ကဖုးနၢ်ဖုး ယအိၣ်တဆူၣ်ဘၣ်မ့ၢ်နီၤ အဃိန့ၣ် ပာ်ဖျါဂီၤဒီးတဂ့ၤက့ဘၣ်. သနာ်က့ဒီးပကဒုးနဲၣ်လိာ်သးဒီးတၢ်ဂ့ၢ်တၢ်ကျိၤဖဲအံၤလၢပတဲညီနုၢ်အီၤနီၤ ဆိကတၢၢ်န့ၣ် ပကကွၢ်အီၤယက zoom ဘူးထီၣ်တစဲးဖိ တဲဝဲဒၣ် Australia ပဒိၣ်နီၤ အဟီၣ်ဟးထီၣ်ဝဲဒၣ် deport ဝဲဒၣ်ပှၤ ทีมงาน နီၤ ပှၤမၤတၢ်ဖိသၢဂၤ လၢအမ့ၢ်ဝဲဒၣ် Iran Embassy ခဲလၢာ်ခဲဆ့မ့ၢ်နီၤ ဒီးနီၣ်ဂံၢ်ခံဖဲန့ၣ်ကထံၣ်ဝဲဒၣ် ဟ့ၣ်ဝဲဒၣ်တၢ်ဆၢကတီၢ်လၢ နွံသီအတီၢ်ပူၤလၢကဘၣ်ဟးထီၣ်ဝဲဒၣ် ဒီးသၢခါတခါ နကထံၣ်ဝဲဒၣ်လၢ အဝဲ ပကတဲလဲၣ် လၢ Iran ကီၢ်တခီပၤနာ်က့ Australia အမီၢ်သီအရူလၢဆီလီၤသးနာ်က့န့ၣ် လၢ Tehran နီၤ လၢဝ့ၢ်ခိၣ်နာ်က့န့ၣ် Australia မၢဝဲဒၣ် အရူန့ၣ် ပံၤဃာ်အသး temporary တစိၢ်တလီၢ်မ့ၢ်နီၤ လၢအကဲဝဲဒၣ် embassy ရူလၢအိၣ်ဝဲဒၣ်လၢ Iran ကီၢ်တခီပၤန့ၣ် နာ်က့ လၢလီၢ်ခံဒီးတဲလိာ်သးစ့ၢ်မ့ၢ်ပံၤဒီးကက့ၤအိးထီၣ်အသး ပတသ့ၣ်ညါဘၣ်နီၤ လၢလီၢ်စဲၤခံဒုန့ၣ် ခီဖျိသးလၢတၢ်အိၣ်သးဒံးဖီခိၣ်န့ၣ်နီၤ နဟီၣ်က့ၤဝဲဒၣ်ပှၤမီၢ်သီန့ၣ် ပှၤမီၢ်သီလၢအိၣ်လၢပှၤကီၢ်ပူၤနာ်က့န့ၣ် အတပူၤဖျဲးဘၣ်နီၤ Iran မၤကြီတၢ်သ့အဃိဒီး အဝဲမၢဝဲဒၣ်အပှၤမၤတၢ်ဖိဖဲန့ၣ် ဟးထီၣ်ကွံာ် လဲၤအိၣ်ဘၣ်စၢၤလၢကီၢ်အဂၤတဘ့ၣ်ဘ့ၣ်လၢတမ့ၢ်ဝဲဒၣ် Iran ဘၣ် ဒီးပံၤဘၣ်စၢၤဝဲဒၣ်အမီၢ်သီ Australia အမီၢ်သီလၢ Iran န့ၣ်လီၤ. ဒီးအဂၤတမံၤနီၤ blacklist စ့ၢ်ကီးဝဲဒၣ် IRGC တၢ်လၢ IRGC န့ၣ် အကဲဝဲဒၣ် အယၤတလီၢ်အသုးမ့ၢ်နီၤ တၢ်လၢ IRGC န့ၣ် ပဟ့ၣ်ဒၣ်ဒိအဒ်သိး Cambodia အကီၢ်ခိၣ် အမျိုးအနွယ်လၢ Houthi အမျိုးအနွယ်န့ၣ် အိၣ်ဝဲဒၣ်ဒီးအသုးတဖု လၢသုသ့ၣ်နီၣ်ထီၣ်ဒံးအပူၤကွံာ် ပတဲလိာ်သးအကိးဝဲဒၣ်လၢ BHQ မ့ၢ်တဲန့ၣ် အကဲဝဲဒၣ်ကီၢ်ခိၣ်ကီၢ်နၢ်အမျိုးအနွယ် Houthi အ bodyguard လၢလဲၣ်လီၤမ့ၢ် ဒီးလၢအံၤအသိးလီၤ လၢ Iran အကီၢ်နာ်က့န့ၣ် အိၣ်စ့ၢ်ကီးဝဲဒၣ်ဒီးသုးတဖုလၢအကိးဝဲဒၣ် IRGC န့ၣ် သုးတဖုန့ၣ် မ့ၢ်ဘၣ်တဲန့ၣ် အဝဲသ့ၣ်န့ၣ် လိၤလိၤလၢမၤမူဒါလၢကဲဝဲဒၣ် အယၤတလီၢ် Supreme Leader ဂၤန့ၣ် အ bodyguard အပှၤလီၤမ့ၢ်နီၤ သနာ်က့ ပတီၢ်ထီအိၣ်တၢ်စုတၢ်ဝဲၤလၢပှဲၤလီၤမ့ၢ်နီၤ အဝဲအံၤတခါ တၢ်ပမ့ၢ်တဲအဝဲသ့ၣ်အသုးအီၤဒီးကဒီသဒၢလိၤလိၤလၢ အယၤတလီၢ်အမျိုးအနွယ်တရၢန့ၣ်လီၤမ့ၢ်နီၤ အဃိသတးဒီး Australia blacklist ဝဲဒၣ်သုးတဖုအံၤန့ၣ် မ့ၢ်ဝဲဒၣ်ပှၤ သုးတဖုလၢ ပမ့ၢ်တဲ blacklist န့ၣ် ပာ်လီၤလၢစရီသူပူၤလီၤန့ၣ် ပှၤရၢတမ့ၢ်ပှၤလၢအဂ့ၤဘၣ် သုးတဖုအံၤတမ့ၢ်သုးလၢအဂ့ၤဘၣ်နီၤ သုးတမ့ၢ်လၢအဒီသဒၢတၢ်ဘၣ် သုးလၢမၤတၢ်အၢတၢ်သီ ကူၣ်တၢ်လဲၤတၢ်လၢအိၣ်ဝဲဒၣ်လၢ behind တဘျီလၢ်လၢ်လၢတၢ်မ့ၢ်ပူထီၣ်လီၤထီၣ်တၢ်မၤတၢအီၣ်တၢလီၤမ့ၢ်ထီဒါဝဲဒၣ်ပှၤကၠူဖိလၢ Australia ကီၢ်န့ၣ်လီၤ. ဒီးဖဲဖဲန့ၣ် အဝဲဒၣ် တဲဝဲဒၣ်လၢခီဖျိသးလၢ မ့ၢ်ဖးဝဲဒၣ်ဖဲမ့ၢ်နီၤ ခီဖျိသးလၢတၢ်ကဲထီၣ်သးခံခါနီၤ တၢ်ကဲထီၣ်သးခံခါန့ၣ်လၢ Australia ကီၢ်အပူၤကွံာ်2024 ပကတဲန့ၣ်ဟဲကအုနီၤ ဒီးတဲဝဲဒၣ်စ့ၢ်ကီးလၢအဝဲ ပှၤ ဒီးတဲဝဲဒၣ်လၢ ပှၤလၢအတၢ်လၢအကဲထီၣ်သးခံခါဖဲမဟါကအုအပူၤကွံာ်2024ခံခါလၢခဲကနံၣ်အံၤန့ၣ် တဲဝဲဒၣ်ခီဖျိသးလၢ Iran ပဒိၣ်ပပှၢ်အပှၤန့ၣ် အိၣ်ဝဲဒၣ်လၢ တၢ်လီၢ်ခံန့ၣ်လီၤ. မ့ၢ်တဲန့ၣ် လဲၣ် အငါန့ၢ်ပှၤညီနီၤ, ခီပညီအသူဝဲဒၣ် proxy အသူဝဲဒၣ်ပှၤလၢငါန့ၢ်ပှၤညီ မ့ၢ်ပှၤမၤတၢ်ခးအံၤကဲထီၣ်သးန့ၣ်မ့ၢ်နီၤ, လၢမၤဝဲဒၣ်တၢ်ပူၤထီၣ်လီၤထီၣ်န့ၣ်လီၤ. မ့မ့ၢ်တဲလိၤလိၤအီၤဒ်ဒီး ခီဖျိသးလၢ Iran န့ၣ် ငါဝဲဒၣ် ပှၤသ့ၣ်တဖၣ်အံၤအဃိဒီး တၢ်ကဲထီၣ်သးအိၣ်ဝဲဒၣ်ခံတီၤလၢအမ့ၢ်ဝဲဒၣ်ဖဲအံၤ နမ့ၢ်ကွၢ်ဝဲဒၣ်ဖဲဖဲအံၤန့ၣ်နီၤ, ကဲ လၢလါ October လါ October အသီ 20 န့ၣ် ကဲထီၣ်သးလၢ Sydney နီၤ, ဖဲဖဲန့ၣ် အကဲဝဲဒၣ် နလဲၣ် တၢ်အီၣ်လီၢ်နီၤ, Jew အတၢ်အီၣ်လီၢ် restaurant နီၤ, Jew အ restaurant တဖျၢၣ်, ဒီးဖဲဖဲန့ၣ်န့ၣ် မ့ၢ်ကဲထီၣ်လဲၣ်ဒီး ဒ်သိးတဲလီၤ ဒ်သိးပသ့ၣ်ညါအသိးလီၤမ့ၢ်နီၤ, တၢ်လဲၤမၤဒံးမၤဒၢတၢ် တၢ်ကူၣ်ဒွဲၣ်အူထီၣ်တၢ်သ့ၣ်မတၤသ့ၣ်မ့ၢ်နီၤ, ညီနုၢ်န့ၣ် အဝဲသ့ၣ်မၤဝဲဒၣ်ကဲန့ၣ်, ဒီးဖဲဖဲန့ၣ် အဝဲပှၤဖီၣ်န့ၢ်ဝဲဒၣ်ပှၤအၢတဂၤနီၤ, ဖဲလၢအဝဲလဲၤမၤဝဲဒၣ် လဲၤမၤဟးဂီၤကျဲးစၢး လဲၤမၤဟးဂီၤဝဲဒၣ်ပှၤ Jew အ restaurant တဖျၢၣ်အံၤလၢ Sydney ဝ့ၢ်န့ၣ်နီၤ, လၢ Australia န့ၣ် အဃိသတးန့ၣ်ဒီး ဖီၣ်န့ၢ်ဝဲဒၣ်ပှၤတဂၤ, ဒီးပှၤတဖုအံၤလၢအလဲၤမၤတၢ်တၢထီၣ်တၢလီၤဖဲ အဝဲဒၣ် restaurant တဖျၢၣ်န့ၣ်နီၤ, အကဲဝဲဒၣ်ဒ်သိးလၢ gang bug, ပှၤ gang အိၣ်တဒူၣ်သုထံၣ်ဧါ, gang တဒူၣ်န့ၣ် အဝဲနီၢ်မီၤတီၤတူၤဖးသူ, ပီၣ်လီၤခံဒီဖှဲးဒီဖှဲး ကၤတဆံကၤတၢ်ဘ့ၣ်သူသူ, မၤသးဒ်သိး လီၤပျံၤလီၤဖုးပှၤဒိၣ်န့ၣ် တၢ်ဒီလီၤမီၤတီၤတူၤဒူၣ်န့ၣ်မ့ၢ် ပကိးဝဲဒၣ်လၢ gang အိၣ်ကဲန့ၣ်ကန့ၣ်, အဝဲဒၣ်ဖဲဖဲန့ၣ် ခီပညီပှၤဖီၣ်န့ၢ်ဃုာ်ဝဲဒၣ်တဂၤ, စံးတၢ်န့ၣ် Iran န့ၣ်နီၤ, အမၢဝဲဒၣ်ပှၤတဒူၣ်အံၤ မၢလဲၤမၤဝဲဒၣ် restaurant တဖျၢၣ်အံၤကဲန့ၣ်မ့ၢ်နီၤ, ဒီးဖဲန့ၣ် ပှၤဖီၣ်န့ၢ်ဝဲဒၣ်တဂၤလီၤ, ပှၤဖီၣ်န့ၢ်တဂၤန့ၣ် ဘၣ်နီၢ်ဆါလၢအကဲဝဲဒၣ် အခိၣ်ထီၣ်တစဲးဖိမ့ၢ်နီၤ, ဒီးဖဲဖဲန့ၣ် ပှၤဖီၣ်န့ၢ်အီၤဒီးအဝဲဒၣ်ဒီးပှၤသမံသမိးအီၤဒီး ဂ့ၢ်လိာ်ဝဲ, ဂ့ၢ်လိာ်ဝဲဒၣ်လၢ တဘၣ်ထွဲဘၣ်ဃးဝဲဒၣ်လၢ ဒ်သိးလၢ Australia တဲဝဲဒၣ်နၤအံၤန့ၣ် နကူၣ်ဒၣ်ကဲန့ၣ် မ့ၢ် Iran မၢနၤ Iran ငါနၤမ့ၢ်နီၤ, ဘၣ်ဆၣ်သနာ်က့လၢလီၢ်ခံဒီး အဝဲအီၤဒီးပတဲတ့ၢ်မးလၢတဲလဲၤတဲက့ၤဒီး တဲညံတဲညံဝဲဒၣ်ဒီးအတၢ်ထူၣ်ဖျဲး ဒီးပှၤလဲၤပၢးထုးထီၣ်က့ၤအီၤန့ၣ်မ့ၢ်နီၤ, ဒီးတလီၤဘၣ်ဝဲလၢထီၣ်ပူၤဘၣ်. သနာ်က့ဒီးဒ်သိးလၢ Australia ပဒိၣ်ပှၤတၢ်ပာ်ဖျါအီၤဒီး အဝဲဒၣ်လီၤတံၢ်လၢပှၤတဂၤန့ၣ်, ဒီးအိၣ်ဒံးတဘျုးဂၤလၢအဖှဲးညါသနာ်က့ပှၤဖီၣ်ချုးတဂၤလီၤမ့ၢ်နီၤ လၢအဝဲသ့ၣ်လဲၤမၤဝဲဒၣ် restaurant တဖျၢၣ်အံၤ, ဖဲမဟိကအုလီၤနီၤ ဖဲ October သီ 20 န့ၣ်လီၤ. ဒီးမ့ၢ်က့ၤကွၢ်ဒီးလ့ပာ်အံၤဒီးတခါဒီး လၢလါ December 6 သီကဒီး ဖဲမဟိကအု 2024 န့ၣ် ကဲထီၣ်သးတခါလၢအကဲဝဲဒၣ်ကၠိဘါယွၤတဖျၢၣ်နီၤ, ပှၤ Jew ဖိအကၠိဘါယွၤတဖျၢၣ်, ဒီးကၠိဘါယွၤတဖျၢၣ်အံၤန့ၣ် အကဲဝဲဒၣ်ကၠိဘါယွၤတဖျၢၣ်လၢအရ့ဒိၣ်မး, အတၢ်လဲၤဒွဲၣ်အူထီၣ်တၢ်ဟးမၤဟးဂူာ်ဟးဂီၤဟးဂူာ်ဟးဂီၤညါန့ၣ် မ့ၢ်တဲလၢအကၠီန့ၣ်သ့လီၤမ့ၢ် တၢ်တမ့ၢ်လၢပှၤသူဝဲသ့လၢၤဘၣ် ပှၤဘၣ်ဃိလီၤဒီးပှၤဘၣ်တ့ဝဲတသီလီၤ. ဒီးမ့ၢ်ဝဲဒၣ်တၢ်သူၣ်ထီၣ်လီၢ်လံၤလၢအအိၣ်ဝဲဒၣ်နံၣ် 60 လံနီၤ, အနံၣ် 60 လံဒီးမ့ၢ်ဝဲဒၣ်ပှၤ Jew ဖိအသရိာ်တဖျၢၣ်ဒီးအိၣ်ဝဲဒၣ်လၢ Melbourne မ့ၢ်နီၤ, Melbourne လၢ Australia န့ၣ်, ဒီးလၢတၢ်ဒုးခံဘျီ ဟီၣ်ခိၣ်တၢ်ဒုးခံဘျီတဘျီ ပှၤလူၤမၤသံဝဲဒၣ်ပှၤ Jew ဖိန့ၣ် ထံၣ်ဧါ, ကံၣ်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 ဒီးလဲၤစံၣ်ဖျိးလၢ Australia ဒီးအိၣ်လီၤဖျဲးဝဲဒၣ်ပူၤဂၤပူၤဂၤလၢလီၢ်ခံဒီးအဝဲသ့ၣ်န့ၣ် ခီပညီမ့ၢ်တဲန့ၣ် ကၠိဘါယွၤတဖျၢၣ်န့ၣ် ကဲကၠိဘါယွၤလၢပှၤလၢ ပှၤ Jew ဖိလၢအစံၣ်ပူၤဖျဲးအသးလၢတၢ်သံလၢပှၤလူၤမၤသံန့ၣ် အဝဲသ့ၣ်အိၣ်လီၤတဲာ်ဝဲဒၣ်စှၤန့ၣ် တ့ထီၣ်က့ၤဝဲဒၣ်အသရိာ်တဖျၢၣ်အံၤ လၢအဝဲဒၣ် Melbourne Australia န့ၣ်, ဒီးလၢလီၢ်ခံကတၢၢ်နီၤ အဝဲဒၣ် လၢလီၢ်ခံကတၢၢ်ဟီဒုဒီးဖဲ Taiwan မုၢ် December 6 သီမဟိကအုန့ၣ် ဘၣ်တၢ်ဒွဲၣ်အူအီၤန့ၣ်လီၤ. ဒီးတမံၤဃီအံၤ ဒီးပှၤဖီၣ်န့ၢ်ဝဲဒၣ်ပှၤလၢအလဲၤမၤတၢ်အၢတၢ်သီတဘျီညါအံၤန့ၣ် သၢဂၤ, ပှၤလဲၤမၤတၢ်အၢတၢ်သီတဘျီညါန့ၣ် အိၣ်ဝဲဒၣ်သၢဂၤ, သနာ်က့ပှၤဖီၣ်န့ၢ်ဝဲဒၣ်ခံဂၤမ့ၢ်နီၤ, ပှၤဖီၣ်န့ၢ်ဝဲဒၣ်ခံဂၤဒီးပှၤသမံသမိးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒ်သိးပတဲန့ၣ် အလီၤဂာ်ဝဲဒၣ် ဒ်သိးလၢတၢ်ကစီၣ်တဲဝဲဒၣ်လၢဘၣ်တၢ်ငါအီၤ ဘၣ်တၢ်သူအီၤလၢ Iran န့ၣ်လီၤ. ပှၤမၤလဲၤမၤတၢ်တမ့ၢ် Iran ဘၣ်, သနာ်က့ ပှၤ Iran ငါဝဲဒၣ်ပှၤလၢကလဲၤမၤတၢ်ကဲထီၣ်သးသ့ၣ်တဖၣ်အံၤမ့ၢ်နီၤ ဒ်သိးပတဲန့ၣ်, အအံၤတခါလၢတၢ်ကဲထီၣ်အသးလၢ မဟိကအု, အဃိသတးန့ၣ်ဒီး investigate ဝဲဒီတနံၣ်ဝံၤလီၢ်ခံမးဒီး ဖဲ 26 သီမဟါကအုလါအီကူးမးလီၤ အဝဲဒၣ်န့ၣ် ပကတဲလဲၣ် Australia စးထီၣ် ဟ့ၣ်လီၤတၢ်ကလုၢ် စးထီၣ် take ဝဲဒၣ် action လၢ Iran အိၣ်တခီပၤအံၤန့ၣ်လီၤ. အဝဲတၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်လၢထံရူၢ်ကီၢ်သဲးကီၢ်ခံဘ့ၣ်အဘၢၣ်စၢၤန့ၣ်လီၤ. ဒီးဖဲဖဲအံၤ ကဲထီၣ်သးဒ်ဝံၤလီၢ်ခံန့ၣ် မတၤလၢအသးခုလဲၣ်နီၤ အံၣ်စရ့လးလီၤ. ပှၤလၢအသးခုန့ၣ် အံၣ်စရ့လးလီၤ. အံၣ်စရ့လးတဲဝဲဒၣ်ဘၣ်ကဒီးလံနီၤ တဲဝဲ, အဝဲအံၤန့ၣ် Australia မၤတၢ်ဆၢတဲာ်အံၤဘၣ်လီၤ တကမၣ်ဘၣ်. ဖဲမဟါကအု Australia အၢၣ်လီၤဝဲဒၣ်လၢကဝီၤဝဲဒၣ် Palestine State ဟဲဒ်န့ၣ် အဝဲဒၣ်အံၣ်စရ့လးဆိ Australia နီၤ ခဲခဲ Australia မၤဝဲဒၣ်ဒ်အံၤဖီန့ၣ် တၢ်ဘၣ်ကဒီးဝဲဒၣ်အံၣ်စရ့လးအသးဒီးလံနီၤ တဲဝဲဒၣ်အံၣ်စရ့လးတဲဝဲဒၣ်လၢအဝဲအံၤမၤတၢ်ဘၣ်ဒိၣ်မးနီၤ စံးဘျုးစံးဖှိၣ်စံးထီၣ်ပတြၢၤဝဲဒၣ် အဝဲ ကီၢ်ခိၣ် Australia မ့ၢ်နီၤ လၢအဝဲမၤတၢ်ဆၢတဲာ်အံၤန့ၣ်လီၤ. ဒီးဖဲလၢတၢ်ကဲထီၣ်သးဝံၤလီၢ်ခံန့ၣ် Iran တဲဝဲဒၣ်ကဲလဲၣ် Iran တူၢ်တန့ၢ်ဘၣ်နီၤ. Iran တူၢ်တန့ၢ်ဘၣ် တဲဝဲဒၣ်လၢတမ့ၢ်တၢ်မ့ၢ်တၢ်တီဘၣ်နီၤ ဟးတဲမၤနၢ်စိၤတၢ် ဟးတဲကြီတၢ် ဒီးတဲဝဲဒၣ် ပဝဲဒၣ် Iran န့ၣ်နီၤ တမ့ၢ်ဝဲဒၣ်လၢပထီဒါဝဲဒၣ် ပှၤကၠူဖိဘၣ်နီၤ တမ့ၢ်ပထီဒါဝဲဒၣ်ပှၤကၠူဖိဘၣ် အိၣ်ဒၣ်လၢပထီဒါဝဲဒၣ်အံၣ်စရ့လးအတၢ်ပၢတၢ်ပြး လၢအထီဒါပကိးဝဲဒၣ် Zionist မ့ၢ်နီၤ အထီဒါဝဲဒၣ် Iran န့ၣ်လီၤ. ဒီးအံၣ်စရ့လးမ့ၢ်ဝဲဒၣ်ပဒုၣ်ပဒါ မ့မ့ၢ်လၢကမျၢၢ်ဖိဒုၣ်ဒါ ကမျၢၢ်ဖိလိၤလိၤပှၤကၠူဖိန့ၣ်နီၤ ပတမၤအၢ ပတအိၣ်ဒီးတၢ်ဆိကမိၣ်ပာ်သးလၢပကမၤအၢမၤသီအဝဲသ့ၣ်ဒီး ပကထီဒါဝဲသ့ၣ်ဘၣ်ဒီး တဲစ့ၢ်ကီးဝဲဒၣ်လၢနဟဲကွၢ်လၢ Iran အကီၢ်အံၤန့ၣ် တဲဝဲဒၣ် ပှၤကၠူဖိအိၣ်ကဲလီၤ မ့ၢ်မ့ၢ်ဒီးယတသ့ၣ်ညါတၢ်ခါ ယတန့ၢ်လဲၤဒၢဘၢဆဲးဘၣ် သနာ်က့ Iran တဲဝဲဒၣ်ကဲန့ၣ်မ့ၢ်နီၤ နလဲၤဆဲးကွၢ်တဲဝဲဒၣ် လၢပကီၢ်ပူၤ Iran မးန့ၣ် ပှၤကၠူဖိအိၣ်ဒီး ပတမၤတၢ်နီတမံၤဘၣ်နီၤ အဝဲသ့ၣ်အိၣ်ဘၣ်ဆံးဆံးဆးဆးလီၤ. အဃိသတးန့ၣ် တမ့ၢ်ဘၣ်မ့ၢ်နီၤ Iran န့ၣ် ပတဟးမၤသးကဲန့ၣ်ဘၣ် ပတဟးငါပှၤညီကဲန့ၣ်ဘၣ်နီၤ တဲဝဲဒၣ်ဒ်အံၤ ဒီးဖဲဖဲန့ၣ်လၢအဝဲဒၣ်အံၣ်စရ့လးန့ၣ် က့ၤတဲခိၣ်ခံကဒါဒီးဝဲဒၣ် Iran ကဲလဲၣ်နီၤ တဲဝဲဒၣ်လၢ တလိၣ်ဘၣ်တဲအါတဲစှၤဘၣ်မ့ၢ်နီၤ နကဲန Iran န့ၣ်နီၤ တဘၣ်တဲလၢအဝဲဒၣ်ကဲထီၣ်ဝဲဒၣ် တၢ်ဘၣ်ယိၣ်ဘၣ်ဘှီလၢအံၣ်စရ့လးအဂီၢ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီလၢ Australia အဂီၢ်တဂ့ၤမ့ၢ်နီၤ နသု Iran တရၢန့ၣ် နသုဝဲဒၣ်မ့ၢ်ဝဲဒၣ်ပှၤအၢပှၤသီလၢ ဒုးအိၣ်ထီၣ်တၢ်ဘၣ်ယိၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီလၢဟီၣ်ခိၣ်ချၢဒီတဖျၢၣ်လၢပှၤကိးဂၤဒဲးအဂီၢ် ပှၤလၢထံကီၢ်လၢဆၢထၢၣ်ဝဲဒၣ်လၢ တၢ်မ့ၢ်တၢ်တီ ထံကီၢ်လၢဆၢထၢၣ်ဝဲလၢ democracy ထံကီၢ်လၢဆၢထၢၣ်ဝဲဒၣ်လၢတၢ်မုာ်တၢ်ခုၣ်သ့ၣ်တဖၣ်န့ၣ် နသုကဲဝဲဒၣ်ထံကီၢ်လၢ အလီၤဘၣ်ယိၣ်ဝဲဒၣ်လၢပှၤထံကီၢ်သ့ၣ်တဖၣ်အဂီၢ်ခဲလၢာ်လီၤမ့ၢ်နီၤ တမ့ၢ်ထဲအံၣ်စရ့လးဘၣ် ဒီးတမ့ၢ်ထဲ Australia ဘၣ် အဃိန့ၣ်တလိၣ်တဲအါတဲစှၤ တလိၣ်တဲဂ့ၤလိာ်အသးဘၣ် အဝဲအံၤန့ၣ် တဲဝဲထံၣ်ဝဲဒၣ်လၢ မ့ၢ်ဝဲဒၣ် Australia မၤတၢ်ဆၢတဲာ်လၢအဘၣ်န့ၣ်လီၤ. အအံၤတခါလၢပတဲဘၣ်လိာ်သးနီၤ တၢ်ကဲထီၣ်သးလၢ Australia ဒီး Iran အဘၢၣ်စၢၤ အဃိန့ၣ် မ့ၢ်ကမၤပှဲၤသီပှဲၤလါဒ်တသ့ၣ်ညါဘၣ်နီၤ အဝဲအံၤဒုးတၢ်ဟီစံၣ်ဝဲဒၣ် deport ဝဲဒၣ် deport ဝဲဒၣ်ပှၤ embassy လၢ Iran လံ ဒီး Australia နာ်က့န့ၣ် ကဘၣ်ပံးဃာ်ဝဲဒၣ် embassy rule လၢ Tehran လၢအဝဲဒၣ် Iran ကီၢ်နာ်က့တကၠိၢ်တလီၤ တၢ်ဘၣ်ယိၣ်အိၣ်ဝဲဒၣ်လၢပှၤသ့ၣ်တဖၣ်န့ၣ်အဂီၢ် ဒီးဖဲမ့ၢ်ကအုယဆဲးကွၢ်ဝဲဒၣ် Iran တဲဝဲဒၣ်ကလဲၣ်နီၤ တဲဝဲဒၣ်လၢ Iran န့ၣ် တဲဝဲဒၣ်ကမၤကၣ်က့ၤဝဲဒၣ် Australia မူနီၢ်န့ၣ်လီၤ. မ့ၢ်အကမၤကၣ်ဝဲဒီးကလဲၣ် ဘၣ်သ့ၣ်သ့ၣ်လၢအဝဲနာ်က့ ယဆိကမိၣ်လၢ အကဟီစံၣ်ဝဲဒၣ် အကဘၣ်က့ၤဟီစံၣ်ခိၣ်ခံကဒါဝဲဒၣ် Australia အပှၤမီသီစ့ၢ်ကီး နာ်က့တလိၣ်ဟီစံၣ်ဘၣ်နီၤ Australia မၢပှၤစၢၤဝဲဒၣ်ပှၤသ့ၣ်တဖၣ်န့ၣ် ဟးထီၣ်ဝဲဒၣ်လံမ့ၢ်နီၤ နာ်က့ Iran တဲဝဲဒၣ်လၢသးကမၤကၣ်ဝဲဒၣ် Australia မ့ၢ်ကမၤကၣ်ကလဲၣ် ပတသ့ၣ်ညါဘၣ် ပကကနၣ်ထွဲခံ မ့ၢ်အလီၤတိၢ်လီၤဆီအိၣ်ကလဲၣ်ဒီး ပမ့ၢ်အိၣ်ဒီးပကတဲဘၣ်န့ၣ်လီၤကဒီးသးမ့ၢ်နီၤ ဘၣ်မနုၤအဃိလဲၣ် ကိးမုၢ်နံၤကိးမုၢ်နံၤ ဖဲတဲ Ukraine တၢ်ဒုးတၢ်ယၤ ဖဲတဲအံၣ်စရ့လး တဲညီနုၢ်တၢ်ခးတလီၢ်လီၢ်ဘျီဒီး အလီၤဂာ်လၢ ဒီးအလီၤတိၢ်လီၤဆီဒီးတအိၣ်အိၣ်အဃိသတးဒီး ယဟဲဃုထၢဝဲဒၣ်တၢ်ကစီၣ်တဘိလၢယမၤန့ၢ် ဒီးပကသ့ၣ်ညါဘၣ်စ့ၢ်ကီးဝဲဒၣ်တၢ်ရ့လိာ်မုာ်လိာ်လၢ Iran ဒီး Australia အဘၢၣ်စၢၤကဲနာ်က့န့ၣ် အစံးတပံၤဘၣ်စ့ၢ်ကီးန့ၣ်လီၤ. အဝဲအံၤတၢ်ဘျုးလီၤသမူသကိးသ့ၣ်.